န့ၣ်အံၤ အိၣ်ခိးလီၤနၤလၢယဂီၢ်အံၤ, နဃ့စ့ၢ်ကီးသကိးသးပညီဖိန့ၣ် နဘၣ်ကဲန့ၢ်ကဘီယူၤလဲၣ်နတဲ, ဟဲက့ၤလၢနကဘီယူၤလဲၣ်တနဲတဂၤဘၣ်လံ, ဟဲက့ၤလီၤလၢယိာ်, ဟဲက့ၤခးလၢယၤ, ယကပှ့ၤနၤကသံၣ်ထံကျိတကး, နကဆံးဒီးလၢ နဟူဧါ, ဟဲက့ၤသံလီၤ, နကဲပိာ်မုၣ်ဒီးနအၢတဘၢတဘၢဒီး နကိာ်ပူၤဘၣ်အၢဟံၣ်, ညါဘျုးဒီးသုးက့လွံၢ်ကိာ်ပူၤဘၣ်အၢယိာ်အိၣ်နၤဂၤဒီး နဟးတဲဘၣ်ဟးဂီၤလၢကၠီ တလၢနကၠီဘှၢ်လၢကၠီလါထီၣ် မၤတနၢ်ပၢၢ်မၤတၢ်ခိသူၣ်, အိၣ်ကစၢ်ဟံၣ်ကစၢ်တၢ်လီၢ်, ဘၣ်ပျံၤဒီးတဘၢတဘၢဒီး ပာ်လီၤသုကျိန့ၣ်, ပာ်လီၤကျိက့ၤဟံၣ်လၢယိာ်အံၤ ယကျဲ ပျံၤတဘၢဘၢလၢ န့ၣ်ဟဲက့ၤ, နကဲပိာ်မုၣ်နအၢတဘၢတဘၢလၢ နကဆံးဒီးယၤလၢပီၣ်ကျိသ့လီၤ, ကးလၢမညီမလၢခါဒ်အီၤလၢဝံၣ်မတၢ်ဖီတီၢ်န့ၣ်, နဆံးဒီးဝဲလဲၣ်, မၤသးလၢကပယီၤခီဒံကိၣ်ယၤစဲးမုၢ်, ကိးခီဒံဒီးအိၣ်လၢပလူပလံၤဒီးသုးကျိၤသ့ဆိကဒီး, မၤလၢကပယီၤသ့ ယကအိၣ်လၢသးပညီဖိအလီၢ်လီၤဝဲ, ယကလါထံၣ်န့ၢ်သကိးသးပညီဖိ, မ့ၢ်သကိးလူပူဆါ, လူပဖူယံၤ, ဖူဟံၣ်လၢကနၣ်ကနၣ်, ဖီမဲမ့ၢ်လဲၣ်ဆီ, ခိၣ်မ့ၢ်ဖီမဲလၢခွံ, ဘါလၢၤဘၣ်, ဟံၣ်မဲ နီၢ်ဘျုးဒီးသုးက့လွံၢ်မုၢ်, နမ့ၢ်တက့ၤနၤသကိးသးပညီဖိမနုၤ ဟဲက့ၤလီၤလၢယိာ်အံၤ, ဟဲက့ၤခးဒီးယၤအံၤ, ပခးတၢ်ကိးနဘၣ်သံခးလၢခံယီၤ, ယကပှ့ၤဘၣ်ကသံၣ်ထံချီတကးကး, အီၣ်ဒီးကးယၤလၢခး, နမ့ၢ်တက့ၤနၤဟဲက့ၤလီၤ, နဃ့စ့ၢ်ကီးသကိးသးပညီ နကကဲကဘီယူၤလဲၣ်လၢနက့ၤ, က့ၤနကဘီယူၤလဲၣ်န့ၣ်နဂၤနဘၣ်လံ, ဟဲက့ၤလီၤ, နကဆံးယၤဖဲလဲၣ်, ဆံးလၢဘိလံ, ဆံးတကိးလၢ, နမ့ၢ်ဆံးလၢပီၣ်ကျိ, လၢပညီမနၤခါတ့လၢ ကနၣ်ကီၢ်ဖီတီၢ်န့ၣ် ဝံၤမတၢ်, သီလၢကိၣ်ယၤကဲဖိ, နမ့ၢ်က့ၤနၤဝဲက့ၤလီၤ, တဲနကိာ်ပူၤဘၣ်အုၣ်ဘီ နအိၣ်သုးက့လွံၢ် ညီသုးက့လွံၢ်ဒီးတဲကိာ်ပူၤဘၣ်အုၣ်ဒီး နအိၣ်နီၢ်ဂၤဘၣ်ခွံဟံၣ်အမဲၣ်, ဖီမုၢ်မ့ၢ်ဒဲးစီအီၤလၢဘီ ဒီးမူ, မူ, ဟဲက့ၤလီၤ, စံၣ်ခိၣ်လီၤနၤလီၤ, မ့ၢ်တက့ၤနၤ, မ့ၢ်တက့ၤလွံၢ်ဘၣ်န့ၣ်, အိၣ်လၢယိၤကိၢ်လီၤအံၤ, ယိၤပထ့ထးဟံၣ်, ဖိမ့ၢ်ဖီမ့ၢ်ဟံၣ်, မၤ ကဲဘၣ်မုၢ်နအုၣ်တဘၢတဘၢ နတဲကျိတမဲာ်ဟံၣ်, ဟဲက့ၤ, က့ၤနၤဘၣ် ဟဲက့ၤ, မ့ၢ်တက့ၤနၤမ့ၢ်တက့ၤလွံၢ်ဘၣ်န့ၣ် ဟဲက့ၤ, တၢ်တဲကဒီးတထံၣ်မး နတဲလၢ ညီမၤစၢၤကလါထီၣ်ကၠီပှၤက့ၤ, တမၤစၢၤတလါဟဲလွံၢ်ကလီယိၤကလီ ဆံကလါသၢကလါ တနၢ်ဟူနီတဘျီ, ယတနၢ်ဟူမးလၢဟီၣ်မး အိၣ်နဟးတဲပာ်လံာ်ပူၤဟံၣ် တဲတၢ်ဘျုးတၢ်ဖှိၣ်မတၤဂိၢ်လီၤ, ဟးကိးတဲကျိနမဲာ်, တဲကျိမဲာ်, မ့ၢ်တအိၣ်ချံတအိၣ်နထံၣ်တဘျီ, တဆံဝဲခါနဘၣ်ကျိတမဲာ်န့ၣ်, မ့ၢ်က့ၤနၤဘၣ်က့ၤလၢယခိး ဘၣ်ကိၢ် ပှၤတဒူၣ်န့ၣ် တၢ်နၢ်ပၢၢ်တအိၣ်ဘၣ်, တဲထဲလဲၣ်ထဲလဲၣ်န့ၣ် တခီပာ်လီၤ. အနီၢ်ကန့ၣ် ပှၤလၢမၤသံသုးဖိကျဲၤပူၤမ့ၢ်န့ၣ် မ့ၢ်ဒၣ်အဖိခွါလီၤ. ကီၢ်အမဲရကၤ CIA, ကီၢ်အမဲရကၤ CIA ဖးဒိၣ်တဂၤလၢအခိၣ် အခိၣ်သ့ၣ်တဂၤလၢအဝဲန့ၣ် Europe ဒီး ပသံကွၢ်ဝဲဒၣ် အပှၤတဂၤန့ၣ် အတဲဝဲဒၣ်ဒ်လဲၣ်န့ၣ် ကီၢ်အမဲရကၤန့ၣ် တဲဝဲဒၣ် constitution လၢ ပှၤကဘၣ်ဟဲကူကၤ ဒ်သိးလၢသုးကူသုးကၤအ rank အိၣ်ဒၣ်န့ၣ် အ constitution တအိၣ်ဘၣ် တဲဝဲဒၣ်. အသံမၤတပျံၤဘၣ် တဲဝဲဒၣ်. အဃိန့ၣ် အဝဲသ့ၣ်မၤတၢ်န့ၣ်ကမၣ် တဲဝဲဒၣ်. အဝဲယသံကွၢ်အဃိန့ၣ် အဝဲတဲပျးယၤ တၢ်ဝဲအံၤန့ၣ် တၢ်သိၣ်တၢ်သီတမံၤထဲလၢကီၢ်အမဲရကၤထံကီၢ်အါပ့ၤန့ၣ်တအိၣ်ဘၣ် တဲဝဲဒၣ်. အဃိန့ၣ်ဒီး ယကွၢ်ဒီး ဒီးယၤအံၤတပာ်က့ၤဘၣ်သရၣ် အဃိန့ၣ် ပှၤတဒူၣ်န့ၣ် ဆိကမိၣ်ဒိၣ်လီၤသး ထီလီၤအ brand ထီလီၤတၢ်ဒီး နဲဒၣ်ဟးဟ့ၣ်လီၤအမူဒါအဃိန့ၣ် ယ KNU တဲဒီးန့ၣ် ဘၣ်က့ၤမး သရၣ်ထီနံၤအိၣ်ဒီးတဲယၤန့ၣ် ဘၣ်က့ၤ ဟးဟ့ၣ် brand န့ၣ် နါစံးနါစိၤဒီး ဟးမၤစကျးတၢ်န့ၣ် မၤအီၣ်စးစ့ မၤအီၣ်စးကျိၣ်စ့အိၣ်န့ၣ် အဃိန့ၣ် နဲဒၣ်ဒီးဟီၣ်ခိၣ်ဒီဒူၣ် ပှ့ၤတဂၤဟီၣ်ခိၣ်လၢ တွဲစကဲးလၢကံၢ်မဲ ပှ့ၤတဂၤဆံး ပှ့ၤတဂၤဟီၣ်ခိၣ် ထံလၢပှၤရှဲလီၤန့ၣ် အဝဲ ဟံၣ်ဖိဃီဖိအဂီၢ်လီၤ အဝဲမၤတၢ်န့ၣ် မၤတဘၣ်က့ၤဘၣ်. ပူၤကွံာ်လၢပှၤကညီဖိလၢယိၤကီၢ်တဲဖျါယၤ မ့ၢ်ပှၤလဲၤထံၣ် မ့ၢ်ပှၤလဲၤတံၢ်ဝဲဒၣ်နီၢ်အိၣ်ဒီး တဟ့ၣ်က့ၤနီတဘၣ်ဘၣ်တဲဝဲဒၣ် ပှၤဘၣ်လဲၤတံၢ်န့ၢ်အီၤနီၢ်ခီလီ ခီလီ ပှၤယိၤကီၢ်ဖိဒီး တဒ့ဘၣ်က့ၤနီတဘၣ်ဘၣ်. အဃိန့ၣ် မၤတၢ်ဒ်န့ၣ် ယကွၢ်တၢ်တဘၣ်လၢၤဘၣ်. အဃိန့ၣ် သရၣ်ဧၢ, တၢ်တခါအံၤဒီး လီၤသူၣ်အိၣ်သးအိၣ်ဖးဒိၣ်ညါ, ပလဲၤတီၢ်ပှၤကမၤ, ပှၤဒ်န့ၣ် ဆိကမိၣ်ဝဲဟုတ်ပြီဟုတ်, အမၤဝဲဒၣ်လၢစီၤနဲဒါ